ဂ့ၤဆၢဝါလိာ်သကိးပသး, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးစံးဖှိၣ်က့ၤကစၢ်ယွၤအဘျုးဖးဒိၣ်မး လၢပာ်မူဒံးပှၤ ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် မုၢ်နံၤမုၢ်သီအသီတသီ လၢပကအိၣ်မူဘၣ်လၢဟီၣ်ခိၣ်တဘ့ၣ်အံၤအပူၤ တကးဒံးဘၣ် ကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤအသီတဝီလၢပကအိၣ်ဘၣ်လၢကစၢ်အဂၢၤပူၤ, ပကရ့ဘၣ်ဒီးအီၤ, ပကဘူၣ်ထီၣ်ဘါထီၣ်ဘၣ်အီၤ လၢဂီၤထၢၣ်သၢဆၢကတီၢ်ဒ်သိးအံၤအဃိန့ၣ်လီၤ. ဆၢဂ့ၤဆၢဝါလိာ်သကိးပသး, မ်ယွၤလၢမူဝဲတဂၤ တၢ်ဆိၣ်ဂ့ၤဆိၣ်ဝါလၢအထူၣ်ဝဲတီၤဝဲလၢပှဲၤဝဲသ့ၣ်တဖၣ်အံၤ, မ်ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါအဆိကတၢၢ်န့ၣ်လီၤ. ဒီးလၢတနံၤညါအံၤ တဂီၤညါအံၤ တၢ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤအကလုၢ်ကထါအဂီၢ်န့ၣ် ယဃုထၢထီၣ်လံာ်စီဆှံခံတီၤ, အခီၣ်ထံးတတီၤန့ၣ် ဖျါဖဲအ့းဖ့းစူး ဆၢဒိၣ် 5 အဆၢဖိ 16, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. ဒီးခံကတီၤတတီၤန့ၣ် ဖျါဖဲမးသဲအဆၢဒိၣ် 25 ဆၢဖိ 13, မးသဲအဆၢဒိၣ် 25 ဆၢဖိ 13, မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်. မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်. ယဒုးဘၣ်ထွဲက့ၤလံာ်စီဆှံခံတီၤအံၤ, ဒီးယပာ်လီၤတၢ်ဂ့ၢ်အခိၣ်တီ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ ဒီးဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါအဂီၢ်န့ၣ် မ့ၢ်ဝဲဒၣ် ပှ့ၤက့ၤအဆၢကတီၢ်ဒီးဆိးသီတက့ၢ်. ပှ့ၤက့ၤအဆၢကတီၢ်ဒီးဆိးသီတက့ၢ်. မ့ၢ်တၢ်ဂ့ၢ်တခါလၢအရ့ဒိၣ်အကါဒိၣ်ကတၢၢ်လၢပတၢ်အိၣ်မူဆူညါ တၢ်လဲၤဒီကတီၢ်ညါအပူၤအဂီၢ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ပအိၣ်ဆၢထၢၣ်လၢနံၣ် 121, 21st century အစိၤအံၤ, ပထံၣ်ဘၣ်တၢ်လဲလိာ် တၢ်မၤသးသ့ၣ်တဖၣ်အိၣ်ဒီးပှၤကိးနံၤဒဲးလီၤ. တၢ်လဲလိာ်ကိးမံၤဒဲးန့ၣ် ဟဲစိာ်က့ၤတၢ်အဂ့ၤဒီးတၢ်အၢန့ၣ်လီၤ. ပမ့ၢ်ကွၢ်လၢတၢ်အဂ့ၤတကပၤန့ၣ် ခီဖျိလၢစဲအ့ၣ်တၢ်ကူၣ်ဘၣ်ကူၣ်သ့ အတၢ်လဲၤထီၣ်လဲၤထီ အဘျုးအဖှိၣ်အဃိန့ၣ်ဒီး ပဝဲပှၤကညီသ့ၣ်တဖၣ်အတၢ်အိၣ်မူ တၢ်အိၣ်တၢ်ဆိးအပတီၢ်သ့ၣ်တဖၣ်ထီထီၣ်ဝဲ, တၢ်ဖိတၢ်လံၤတၢ်ပီးတၢ်လီအသီအသီသ့ၣ်တဖၣ် update သ့ၣ်တဖၣ် ဟဲအိၣ်ထီၣ်ဝဲကိးနံၤဒဲး, အဘူးကတၢၢ်ပမ့ၢ်ကွၢ် phone, ပမ့ၢ်ကွၢ် phone လၢပသူအီၤန့ၣ် ပဆဲးကျိးလီၤပသးကဒဲကဒဲန့ၣ် လၢညါအစိၤန့ၣ် အိၣ်ဒၣ်အ ထိုင် phone တဖျၢၣ်လီၤ. လၢဒူသဝီပူၤ ပှၤတအိၣ်စ့အိၣ် ပှၤကဲဒိၣ်မ့ၢ်အိၣ်တဂၤ မ့ၢ်ထီတဃာ် phone တဖျၢၣ်လီၤန့ၣ် ဒီသဝီဘၣ်လဲၤဆဲးဒၣ် phone တဖျၢၣ်လီၤ. Phone မ့ၢ်ဟဲတဖျၢၣ်န့ၣ် ပကိးလီၤပသးဟူဒီသဝီ ဟူဒီရပ်ကွက်လီၤ. Phone မ့ၢ်ဟဲလီၤန့ၣ် ပဘၣ်ဃ့ၢ်, ပဘၣ်ဃ့ၢ်ဝဲဒၣ်လၢ phone အိၣ်အလီၢ်. ဘၣ်ဆၣ်မ့မ့ၢ်လၢပစိၤခဲအံၤန့ၣ် ပှၤကိးဂၤဒဲး ပဖီၣ်ဘၣ် phone, ပအိၣ်ဒီးပ phone ဒၣ်ဝဲပနီၢ်ကစၢ်, ဒီး phone model သ့ၣ်တဖၣ်စ့ၢ်ကီးဟဲပၢၢ်ထီၣ်ဝဲဒၣ် ကိးနံၤဒဲး, ဟဲပၢၢ်ထီၣ်ဝဲဒၣ်အသီကိးနံၤဒဲးလီၤ. လၢတၢ်လဲလိာ်အံၤအဖီခိၣ်ဒၣ်လဲာ် ပအဲၣ်ဒိးဖီၣ်ဝဲဒၣ်, ပအဲၣ်ဒိးသူဝဲဒၣ် update latest phone သ့ၣ်တဖၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးလၢတၢ်လဲၤတၢ်က့ၤ transportation တကပၤစ့ၢ်ကီး, တၢ်လဲၤတၢ်က့ၤသ့ၣ်တဖၣ်ဖျိထီၣ်, ကျဲဖျိထီၣ်, ကျဲဂ့ၤထီၣ်, ကျဲအိၣ်ဃိထီၣ်အသးအဃိန့ၣ်ဒီး ပဟးထီၣ်ဟးလီၤလၢဟီၣ်ခိၣ်ဒီဘ့ၣ်သ့ဝဲဒၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်ကဒီးလၢ communication, communication တကပၤစ့ၢ်ကီး တၢ်လဲၤထီၣ်လဲၤထီသ့ၣ်တဖၣ် အိၣ်ထီၣ်အသးအဃိန့ၣ်ဒီး ပဒုးသ့ၣ်ညါလီၤပသး, ပဟ့ၣ်လီၤပသးတၢ်ကစီၣ်, ပန့ၢ်ဘၣ်တၢ်ကစီၣ်, ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်, ပဆဲးကျိးလီၤပသးချ့သဒံးခီဖျိလၢ email သ့ၣ်တဖၣ်, computer, internet သ့ၣ်တဖၣ်, အဃိန့ၣ်ဒီးဟီၣ်ခိၣ်တဖျၢၣ်အံၤန့ၣ် ကဲထီၣ်ဝဲဒၣ်ဒ်သိး သဝီတဖျၢၣ်အသိးန့ၣ်လီၤ. တၢ်လၢမၤဂ့ၤပှၤအိၣ်အသိးန့ၣ်ဒီး လၢတကပၤစ့ၢ်ကီး တၢ်လၢမၤအၢပှၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢဟံၣ်ဃီပူၤဒၣ်လဲာ် ခီဖျိလၢစဲအ့ၣ်တၢ်ကူၣ်ဘၣ်ကူၣ်သ့အတၢ်လဲၤထီၣ်လဲၤထီသ့ၣ်တဖၣ်အဃိန့ၣ်ဒီး တၢ်ပီးတၢ်လီ update သ့ၣ်တဖၣ် အါထီၣ်ဂီၢ်ထီၣ်, ဘၣ်ဆၣ်ဟံၣ်ဖိဃီဖိကဒဲကဒဲ တၢ်ဟ့ၣ်ဆၢဟ့ၣ်ကတီၢ်လိာ်သး စှၤလီၤဝဲဒၣ်န့ၣ်လီၤ. ခီဖျိလၢတၢ်အိၣ်အသး တၢ်မၤအသး တၢ်ဂ့ၢ်အါမံၤအါမျိုးအါကလုာ်အဃိန့ၣ်ဒီး တၢ်အီၣ်သကိးမ့ၢ်ဃူဃူဖိးဖိးသ့ၣ်တဖၣ်, ဒ်န့ၣ်အသိးဟံၣ်ဖိဃီဖိ တၢ်ဘူၣ်တၢ်ဘါသ့ၣ်တဖၣ်ဒၣ်လဲာ်, တၢ်ထံၣ်လိာ်သး, တၢ်ဘူၣ်သကိးဘါသကိးယွၤသ့ၣ်တဖၣ်ဒၣ်လဲာ် တအိၣ်လၢၤဘၣ်. ဒီးတၢ်ခံမံၤတမံၤန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အါထီၣ်, ဘၣ်ဆၣ် တၢ်သဘံၣ်ဘုၣ်သ့ၣ်တဖၣ်အိၣ်ထီၣ်ဝဲအါမးလီၤ. လၢပမ့ၢ်ကွၢ်လၢတၢ်အိၣ်ဆူၣ်အိၣ်ချ့တကပၤန့ၣ် ကသံၣ်သရၣ်ဒ်သိး professor သ့ၣ်တဖၣ် specialist သ့ၣ်တဖၣ် အါထီၣ်ဂီၢ်ထီၣ်, ဘၣ်ဆၣ်လၢတကပၤန့ၣ် တၢ်ဆူးတၢ်ဆါအါထီၣ်ဝဲအကလုာ်ကလုာ်, တဘျီဘျီတၢ်ဆူးတၢ်ဆါလၢ ကူစါတန့ၢ်ယါဘျါတသ့တဖၣ် အိၣ်ဘၣ်အိၣ်ထီၣ်ဝဲအါကလုာ်န့ၣ်လီၤ. ဒီးစိၤဆၢကတီၢ်ခဲအံၤ ပဝဲ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပတၢ်မံတၢ်ဂဲၤစှၤလီၤဝဲဒၣ်လၢမုၢ်နၤအဆၢကတီၢ်, ဒီးပမၤလၢာ်ကွံာ်တၢ်ဆၢကတီၢ်သ့ၣ်တဖၣ်လၢ တၢ်ကွၢ် phone သ့ၣ်တဖၣ် internet သ့ၣ်တဖၣ်, ဒီး ဇာတ်လမ်းတွဲ သ့ၣ်တဖၣ်, အဃိန့ၣ်ဒီး ဒ်သိးတၢ်ဖးလံာ်ဖးလဲၢ်, ဒ်သိးတၢ်တိၢ်န့ၢ်ယွၤကလုၢ်ကထါ, တၢ်ဖးယွၤကလုၢ်ကထါ, ဒီးတၢ်ဃုထံၣ်သ့ၣ်ညါ ထူဂ့ၢ်ယွၤကျိၤသ့ၣ်တဖၣ်စ့ၢ်ကီးစှၤလီၤဝဲဒၣ်န့ၣ်လီၤ. ဒ်န့ၣ်အသိးလီၤ. လၢတၢ်လုၢ်အီၣ်သးသမူအဂီၢ်, ဘၣ်ဂုာ်ဖံးဂုာ်မၤ, ဘၣ်ဃုကျိၣ်ဃုစ့, အဃိန့ၣ်ဒီး မိၢ်ပၢ်ဒီးဖိသ့ၣ်တဖၣ်ဘၣ်အိၣ်ယံၤလိာ်သး, မိၢ်ပၢ်မၤမနုၤလဲၣ်န့ၣ် ဖိတသ့ၣ်ညါ, ဖိသ့ၣ်တဖၣ်မၤမနုၤလဲၣ်န့ၣ် မိၢ်ပၢ်သ့ၣ်တဖၣ်တသ့ၣ်ညါအဃိန့ၣ်ဒီး ဟံၣ်ဖိဃီဖိအပူၤ အိၣ်ဒီးတၢ်လီၤမုၢ်လီၤဖးသ့ၣ်တဖၣ်, အိၣ်ထီၣ်ဒီးတၢ်ကီတၢ်ခဲ တၢ်သဘံၣ်သဘုၣ် တၢ်သဘံၣ်သဘုၣ်သ့ၣ်တဖၣ်အိၣ်ထီၣ်ဝဲအါမးန့ၣ်လီၤ. ဟီၣ်ခိၣ်တၢ်သူၣ်လီသးကွံ, ဟီၣ်ခိၣ်တၢ်စၢဃာ်သ့ၣ်တဖၣ်အါထီၣ်အဃိန့ၣ်ဒီး ပနီၢ်သးအပတီၢ်သ့ၣ်တဖၣ်စ့ၢ်ကီး လီၤဆံးလီၤစှၤလီၤဝဲဒၣ်န့ၣ်လီၤ. ဒ်န့ၣ်အသိးလီၤ. မ့ၢ်တၢ်ဆၢကတီၢ်လၢအတၤဒၣ်ဒီးပှၤ လၢပဘၢကဝီၤစ့ၢ်ကီး တၢ်တတီတလိၤ တစီတဆှံ, တၢ်လီတၢ်ဝ့ၤ, တၢ်သဘံၣ်ဘုၣ်, တၢ်ထီဒုၣ်ထီဒါ, တၢ်ဆီၣ်ဘံၣ်ဆီၣ်ဘၢ, တၢ်မၤအၢမၤနး, တၢ်တဂ့ၤတဝါသ့ၣ်တဖၣ်, တၢ်မၤနၢၤမၤဃၣ်သ့ၣ်တဖၣ်, ဃါဃုာ်လိာ်သး, ကျဲကျီလိာ်သး တၢ်သ့ၣ်တဖၣ်ဒိၣ်ဘၢပှၤအဆၢကတီၢ်န့ၣ်လီၤ. အဃိန့ၣ်ဒီး မ့မ့ၢ်ကွၢ်က့ၤလၢ လံာ်ယၤမိၣ် ဆၢဒိၣ် 5 ဆၢဖိ 21 တုၤလၢ 24 ပူၤန့ၣ် ပကထံၣ်ဘၣ်ဝဲဒၣ် စိၤဆၢကတီၢ်ဖဲန့ၣ် မ့ၢ်ဝဲဒၣ်စီၤပၤယၤရဘး ပၢတၢ်အစိၤ, ဒီးမ့ၢ်တၢ်ဆၢကတီၢ်လၢအပှဲၤဒီး တၢ်အီၣ်ကူၣ်အီပှဲၤ တၢ်လဲၤထီၣ်လဲၤထီလၢ တၢ်ကူၣ်တၢ်ကၤ တၢ်ဖံးတၢ်မၤသ့ၣ်တဖၣ် တၢ်အိၣ်မူအပတီၢ်သ့ၣ်တဖၣ်ထီထီၣ်ဝဲ ခီဖျိလၢတၢ်လဲၤထီၣ်လဲၤထီအဃိန့ၣ်လီၤ. ဆၢကတီၢ်ဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် မုၢ်လၢ်သးခုဒၣ်ထဲလၢဟီၣ်ခိၣ်တၢ်ထူးတၢ်တီၤ, ဒီးသးပ့ၤနီၣ်ကွံာ်ဝဲဒၣ်, လဲၤသဒၣ်ဝဲဒၣ်ယွၤ, ဒီးလဲၤဒၣ်ဒ်အဝဲသ့ၣ်အတၢ်ဘၣ်အသးအသိးလီၤ. အဝဲသ့ၣ်အိၣ်ဒီးတၢ်ပာ်ထီၣ်ထီသး, သးပ့ၤနီၣ်ယွၤလၢအဆိၣ်ဂ့ၤအီၤ, ဒီးလူၤပိာ်မၤထွဲဝဲဒၣ်တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်အခံလီၤ. မ့ၢ်စ့ၢ်ကီး စိၤဆၢကတီၢ်လၢတၢ်လဲၤထီၣ်လဲၤထီအသိးန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ် အိၣ်မူဖဲအသးမၤဖဲအသး, မုၢ်လၢ်သးခုဒၣ်လၢအတၢ်အိၣ်မူပူၤလီၤ. လၢတၢ်န့ၣ်အဃိန့ၣ်ဒီး တၢ်တတီတလိၤသ့ၣ်တဖၣ်အါထီၣ်ဂီၢ်ထီၣ်လၢထံကီၢ်ပူၤ, ထံကီၢ်ပှဲၤဒီးတၢ်အၢတၢ်သီ, တၢ်လီတၢ်ဝ့ၤ, တၢ်ဆီၣ်ဘံၣ်ဆီၣ်ဘၢ, တၢ်တဂ့ၤတဘၣ်သ့ၣ်တဖၣ်, ဒ်န့ၣ်အသိးပှၤလၢအကဲဒိၣ်အထူးတီၤသ့ၣ်တဖၣ်စ့ၢ်ကီး ဂုာ်ဟံးန့ၢ်ဆူၣ်ဝဲဒၣ် ပှၤဖီၣ်ဖိယာ်ဖိသ့ၣ်တဖၣ်အစံာ်ပျီ, ပှၤဖီၣ်ဖိယာ်ဖိသ့ၣ်တဖၣ်အဟီၣ်ခိၣ်တဖၣ်, ဒီးဘှီထီၣ်ဝဲဒၣ်ဟံၣ်ဖးဒိၣ်သ့ၣ်တဖၣ်, ဒီးဆီၣ်ဘံၣ်ဆီၣ်ဘၢက့ၤပှၤဖီၣ်ဖိယာ်ဖိသ့ၣ်တဖၣ်ဒီး မၢကၢကုၢ်ဝဲဒၣ်န့ၣ်လီၤ. တၢ်သ့ၣ်တဖၣ်အံၤ မ့ၢ်တၢ်လၢအထီဒါလိာ်သးဒီး ကစၢ်ယွၤအတၢ်ဘၣ်အသးအဃိန့ၣ်ဒီး ယွၤထီဒါဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ဒီးတတူၢ်လိာ်စ့ၢ်ကီးအဝဲသ့ၣ်အတၢ်ဘူၣ်တၢ်ဘါတဖၣ်ဘၣ်. အဝဲသ့ၣ်အိၣ်ဘၣ်လၢ ပမ့ၢ်ကွၢ်န့ၣ် အဝဲသ့ၣ်အိၣ်ဘၣ်လၢယွၤအတၢ်လၢတၢ်ပှဲၤအကဒုဖီလာ်, ဘၣ်ဆၣ်ဒီး မ့ၢ်တၢ်အိၣ်မူလၢတပှ့ၤက့ၤတၢ်ဆၢကတီၢ်, တပာ်လုၢ်ပာ်ပှ့ၤက့ၤတၢ်ဆၢကတီၢ်, တပာ်လုၢ်ပာ်ပှ့ၤလိာ်သး, တၢ်ပာ်ထီၣ်ထီသး, တၢ်တတီတလိၤ, တၢ်သကဲးပဝး တဂ့ၤတဘၣ်သ့ၣ်တဖၣ်လၢတဘၣ်ဘၣ်ယွၤအသးအဃိန့ၣ်ဒီး ကစၢ်ယွၤစ့ၢ်ကီး ဂ့ၢ်လိာ်ထီဒါအဝဲသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ကတိၤဒိအဆၢဒိၣ် 27 ဆၢဖိ 1 စံးဝဲဒၣ်လၢ ပာ်ကဖိနသးလၢခဲဂီၤကိၣ်အဂီၤအဂ့ၤတဂ့ၤ, အဂ့ၢ်ဒ်အံၤ, တၢ်ကမၣ်အသးလၢတနံၤအတီၢ်ပူၤန့ၣ် နတသ့ၣ်ညါဘၣ်. ယၤကိာ်အဆၢဒိၣ် 4 အဆၢဖိ 14 စံးဝဲဒၣ်လၢ တၢ်ကမၣ်အသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်ဘှ့ၣ်လၢအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ် ဒံကွံာ်ဝဲလီၤ. အဃိန့ၣ်ဒီး ပစးထီၣ်ပတၢ်လဲၤအသီတကတီၢ်လံ. ပမ့ၢ်ဒွးကွၢ်လၢတနံၣ်အတီၢ်ပူၤန့ၣ် တနံၣ်န့ၣ်အိၣ်ဝဲဒၣ် 12 လါ, ပမ့ၢ်ဒွးကွၢ်လၢအနွံန့ၣ် အိၣ်ဝဲဒၣ် 52 နွံ, ပမ့ၢ်ဒွးကွၢ်လၢအသီန့ၣ် အိၣ်ဝဲဒၣ် 365 သီလီၤ. ဒ်န့ၣ်အသိး ပမ့ၢ်ဒွးကွၢ်ကဒီးလၢနၣ်ရံၣ်န့ၣ် အိၣ်ဝဲဒၣ် 8760, အနၣ်ရံၣ် 8760 လီၤ. ပမ့ၢ်ဒွးကွၢ်လၢ minutes န့ၣ် အိၣ်ဝဲဒၣ် 5,02,5600 minutes လီၤ. ဒ်န့ၣ်အသိး ပမ့ၢ်ဒွးကွၢ်ကဒီးလၢ seconds န့ၣ် ပအိၣ်မူအ seconds ပူၤန့ၣ် ပမ့ၢ်ဒွးကွၢ်ကဒီးန့ၣ် အိၣ်ဝဲဒၣ် 31 ကကွဲၢ် 5,36,000 seconds န့ၣ်လီၤ. အဃိန့ၣ်ဒီး တၢ်ဆၢကတီၢ်လၢပကဘၣ်လဲၤခီဖျိသ့ၣ်တဖၣ်အံၤ ပကလဲၤခီဖျိဒ်လဲၣ်, ပကသူအီၤဒ်လဲၣ်, ပကသူအီၤလၢတၢ်မနုၤအဂီၢ်လဲၣ်, ပကသူအီၤလၢမတၤအဂီၢ်လဲၣ်န့ၣ် အလီၢ်အိၣ်လၢပကြၢးဆိကမိၣ်သမံသမိးလီၤက့ၤပသးန့ၣ်လီၤ. စံးထီၣ်ပတြၢၤ 39 အဆၢဖိ 4 စံးဝဲဒၣ်လၢ ယွၤဧၢ, ဘိးဘၣ်သ့ၣ်ညါယၤလၢယကတၢၢ်, ဒီးယမုၢ်နံၤတဖၣ်အတၢ်ပှဲၤအံၤပှဲၤနုာ်မ့ၢ်အဆံးအါလဲၣ်န့ၣ်တက့ၢ်. ယသးကလၢာ်အကတီၢ်ဖဲလဲၣ်ဖဲလဲၣ်, တၢ်မိၣ်သ့ၣ်ညါယသးလီၤ. အဃိန့ၣ်ဒီး ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဒုးသ့ၣ်နီၣ်ထီၣ်ပှၤလၢ ပှ့ၤက့ၤအဆၢကတီၢ်အသိးန့ၣ်ဒီး တၢ်ဆၢကတီၢ်လၢပအိၣ်မူဘၣ်တစိၢ်တလီၢ်ဖိအံၤ ပကပှ့ၤက့ၤဆၢကတီၢ်, ဒီးပကအိၣ်မူထီၣ်ဘးဒ်ယွၤတၢ်ဘါအသးအသိးလီၤန့ၣ် လံာ်စီဆှံတၢ်မ့ၢ်တၢ်တီသ့ၣ်တဖၣ် သိၣ်လိနဲၣ်ယုာ်ပှၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ ဒီးအကတၢၢ်တမံၤန့ၣ် မ့ၢ်ဝဲဒၣ် မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ သုတသ့ၣ်ညါဘၣ်. မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ သုတသ့ၣ်ညါဘၣ်. လံာ်စီဆှံတတီၤအံၤပာ်ဖျါထီၣ်ဝဲဒၣ် တလးမူးပိာ်မုၣ်အဂၤ 10 အဂ့ၢ်န့ၣ်လီၤ. တလးမူးပိာ်မုၣ်ယဲၢ်ဂၤန့ၣ် ပှၤကူၣ်တၢ်သ့, မ့မ့ၢ်အန့ၣ်ယဲၢ်ဂၤန့ၣ် မ့ၢ်တလးမူးပိာ်မုၣ်လၢအမၢကၢၢ်ကျူ မံခ့မံသပ့ၤ ဒီးတကတၢၢ်ကတီၤမ့ၣ်အူဒၢအသိးဘၣ်. အိၣ်ဝဲဒၣ်မုာ်မုာ်ခုၣ်ခုၣ်, အဃိန့ၣ်ဒီးတုၤမ့ၢ်တလးမူးပိာ်ခွါဟဲဆၢကတီၢ်လံန့ၣ် အဝဲသ့ၣ်တသဂၢၢ်ဘၣ်တလးမူးပိာ်ခွါဘၣ်, ဒီးတနုာ်ဘၣ်ဆူမုၢ်အပူၤဘၣ်. မ့မ့ၢ်တလးမူးပိာ်မုၣ်လၢအကူၣ်တၢ်သ့ယဲၢ်ဂၤန့ၣ် အဝဲသ့ၣ်တကၢၢ်တကျူဘၣ်, တမံခ့မံသပ့ၤဘၣ်. အိၣ်ဒီးသးဒ့ၣ်လၢအဂ့ၤ, ကတဲာ်ကတီၤဃာ်မ့ၣ်အူဒၢအသိးထီဘိ, ဒီးအိၣ်ခိးဆိးသီဝဲဒၣ်တလးမူးပိာ်ခွါ, အိၣ်ဒီးတၢ်သးစွံကတုာ်, အိၣ်ဒီးတၢ်စီၣ်မဲာ်စီၣ်နါ, အိၣ်ဒီးတၢ်ကတဲာ်ကတီၤအသးအဃိန့ၣ်ဒီး တုၤတလးမူးပိာ်ခွါဟဲအဆၢကတီၢ်န့ၣ် အဝဲသ့ၣ်လၢာ်သဂၢၢ်ဘၣ်, ဒီးတူၢ်လိာ်ဘၣ်ဝဲ, ဒီးလဲၤနုာ်ဘၣ်ဆူမုၢ်ပူၤပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီန့ၣ်လီၤ. အဃိန့ၣ်ဒီး မးသဲအဆၢဒိၣ် 24 အဆၢဖိ 44 စံးဝဲဒၣ်လၢ မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. ဖဲကစၢ်ခရံာ်ဆ့ၣ်နီၤဝဲလၢ ကစၢၢ်သ့ၣ်စၤအံၤအလိၤအခါန့ၣ် အပျဲၢ်အဘီၣ်သ့ၣ်တဖၣ်သံကွၢ်အီၤ, တၢ်သံကွၢ်ဘၣ်ဃးဒီး မုၢ်နံၤခံကတၢၢ် တၢ်ပနီၣ်ကမၤအသးဒ်လဲၣ်အဂ့ၢ်န့ၣ် ကစၢ်ခရံာ်တဲက့ၤဝဲဒၣ်လၢ တၢ်ကမၤအသးလၢဟီၣ်ခိၣ်ဝံၤဒီး ဒုးပလီၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ကအိၣ်ကတဲာ်ကတီၤအသးထီဘိ လၢကသဂၢၢ်ဘၣ်ကစၢ်ခရံာ်အဂီၢ်န့ၣ်လီၤ. တနံၤအံၤ ပဒုၣ်ပဒါ မုၣ်ကီၤလံၢ် မၢပမံခ့ပှၤ, မၤမံခ့ပှၤ, မၤကၢၢ်ပှၤ, မၢပသူၣ်ဆၢသူၣ်ကတီၤ, မၢပမၤတၢ်အၢကလုာ်ကလုာ်, မၢပလီန့ၢ်ပှၤ, ဒ်သိးပသုတကတဲာ်ကတီၤပသးတဂ့ၤအဂီၢ်န့ၣ်လီၤ. ယအဲၣ်ဒိးဟ့ၣ်ဝဲဒၣ်တၢ်အဒိဖိတခါလီၤ. ယဖးဘၣ်တၢ်ကွဲးဖိတခါ, စံးဝဲဒၣ်လၢ တဘျီန့ၣ် ဖံအိၣ်တဂၤ, ဒီးဖံတဂၤအံၤအတၢ်အိၣ်မူ မုၢ်နံၤမုၢ်သီသ့ၣ်တဖၣ်န့ၣ် အဝဲလဲၤခီဖျိဒၣ်လၢတၢ်သူၣ်မံသးမုာ်ထီဘိအဃိန့ၣ်ဒီး အလံၤဖိတဂၤန့ၣ် ကွၢ်ဝဲဒၣ်ဖံတဂၤအံၤအတၢ်အိၣ်မူဒီး ဘၣ်သူၣ်ဘၣ်သးဝဲ, ဒီးအဲၣ်ဒိးအိၣ်မူဝဲဒ်ဖံတဂၤအံၤအတၢ်အိၣ်မူအသိးအဃိန့ၣ်ဒီး အဝဲအဲၣ်ဒိးသ့ၣ်ညါဝဲဒၣ်ဖံတဂၤအံၤအတၢ်အိၣ်မူတၢ်ခူသူၣ်အဃိန့ၣ်ဒီး အဝဲသံကွၢ်ဝဲဒၣ်, ဖံဧၢ, နတၢ်အိၣ်မူန့ၣ် ထီဘိနလဲၤခီဖျိအီၤမုာ်မုာ်ခုၣ်ခုၣ်လီၤအဃိန့ၣ်ဒီး ယကွၢ်ဒီးယဲစ့ၢ်ကီး ယအဲၣ်ဒိးလဲၤခီဖျိဒ်သိးနၤကသ့အဂီၢ်န့ၣ် ယကဘၣ်မၤမနုၤလဲၣ်. ဖဲန့ၣ် ဖံတဂၤအံၤက့ၤစံးဆၢက့ၤအီၤလၢ နမ့ၢ်အဲၣ်ဒိးကဲထီၣ်ဒ်သိးယတၢ်အိၣ်မူနီၢ်နီၢ်န့ၣ် နကဘၣ်မၤအီၤတၢ်အိၣ်သၢမံၤလီၤ. နကဘၣ်မၤတၢ်အိၣ်သၢမံၤလီၤ. တၢ်ဂ့ၢ်တၢတမံၤန့ၣ် အဖံတဲအီၤ, တၢ်ဂ့ၢ်တၢတမံၤန့ၣ် နကဘၣ်ဘါအီၤ, နကဘၣ်ဘါအီၤ ဒ်သိးပယီၤကျိာ်န့ၣ် ပတဲ ခိုးရမယ်ပေါ့နော်, ခိုးရမယ်. တၢ်ဂ့ၢ်ခံမံၤတမံၤန့ၣ် နကဘၣ်ဂုာ်န့ၢ်အီၤ, လုရမယ်. တၢ်ဂ့ၢ်သၢမံၤတမံၤန့ၣ် နကဘၣ်မၤသံတၢ်, နကဘၣ်မၤသံတၢ်, သတ်ရမယ်. အလံၤဖိတဂၤအံၤန့ၣ် နၢ်ဟူဝဲအဖံတဲအီၤတၢ်ဂ့ၢ်သၢဘီတဘျီအံၤ, သၢဘီတဘျီဃီန့ၣ် အဝဲတဲက့ၤဝဲဒၣ်အဖံလၢ ဖံဧၢ, ယတၢ်အိၣ်မူ မ့ၢ်တကဲထီၣ်ဒ်သိးနၤကအိၣ်မဆါ, နတဲဒ်သိးန့ၣ် ယမၤတကဲဘၣ်, နတဲတၢ်တဖၣ်န့ၣ် ယမၤတကဲဘၣ်. ဖဲန့ၣ်အဆၢကတီၢ်န့ၣ် ဖံတဂၤအံၤက့ၤရှဲပၠးက့ၤအီၤ, တၢ်ဂ့ၢ်တၢတမံၤလၢ နကဘၣ်မၤအီၤလၢမ့ၢ် နကဘၣ်ဘါအီၤန့ၣ် ဒ်နမ့ၢ်ပှၤခရံာ်ဖိတဂၤ, ဒ်နမ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိးန့ၣ် နကဘၣ်ဘူၣ်ထီၣ်ဘါထီၣ်ယွၤလၢနသူၣ်ကံၢ်သးလဲ လၢသူၣ်လၢသးလီၤ. နတဘၣ်ဘါထီၣ်အီၤလၢအပီၢ်ယၢ်, နတဘၣ်ဘါအီၤလၢဝတ်ကျေတန်းကျေဘၣ်. အဃိန့ၣ်ဒီး 1 တံၤမသ့း အဆၢဒိၣ် 4 အဆၢဖိ 8 စံးဝဲဒၣ်လၢ အဂ့ၢ်ဒ်အံၤ, တၢ်သိၣ်လိနီၢ်ခိ မ့ၢ်အိၣ်အိၣ်ဒီးအဘျုးတစဲးတစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်ဘၣ်ဃးဒီးအံၤတဃၣ်, ဒီးခဲဂီၤတဃၣ်သတးဒီး အိၣ်ဒီးအဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ် နကဘၣ်ဂုာ်ဃ့ၢ်န့ၢ်တၢ်ဆၢကတီၢ်, နကဘၣ်ဂုာ်ဃ့ၢ်န့ၢ်တၢ်ဆၢကတီၢ်, မၤလၢာ်ဆၢလၢာ်ကတီၢ်လၢတၢ်ဂ့ၢ်ခီလီ တၢ်အဘျုးတအိၣ်န့ၣ်တဂ့ၤ. နကဘၣ်ဂုာ်ဃ့ၢ်န့ၢ်တၢ်ဆၢကတီၢ်လၢနကဘၣ်ရ့ဒီးယွၤအဂီၢ်န့ၣ်လီၤ. အဖံတဲအီၤဒ်န့ၣ်. အဃိန့ၣ်ဒီးယိၤဘးအဆၢဒိၣ် 2 အဆၢဖိ 21 စံးဝဲဒၣ်လၢ ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ဒီးတၢ်သၢမံၤတမံၤလၢအဖံစံးဒီးအီၤန့ၣ် နကဘၣ်မၤသံကွံာ်, နကဘၣ်မၤသံကွံာ် တၢ်သူၣ်လီသးကွံ တၢ်သူၣ်ကါသးကါသ့ၣ်တဖၣ်, မ့ၢ်ဘၣ်တဲလၢပယီၤကျိာ်န့ၣ် နကဘၣ်မၤသံကွံာ် လောဘ, ဒေါသ, မောဟတွေကို သတ်ရမယ်. ဒီးနကဘၣ်အိၣ်မူဒ်တၢ်ဘၣ်ယွၤအသး, နကဘၣ်အိၣ်မူဒ်ကစၢ်ယွၤကလုၢ်ကထါ ယွၤအတၢ်အၢၣ်လီၤအီလီၤအတၢ်နဲၣ်နၤအသိး, နကဘၣ်အိၣ်မူကဲဘျုးလၢယွၤအဂီၢ်လီၤ. အဖံတဲအီၤဒ်န့ၣ်. အဃိန့ၣ်ဒီး ရိမ့ၤအဆၢဒိၣ် 8 အဆၢဖိ 9 စံးဝဲဒၣ်လၢ မ့မ့ၢ်သုဝဲသ့ၣ်အံၤ, ယွၤအသးမ့ၢ်အိၣ်ဝဲဆိးဝဲလၢသုပူၤဒီး, သုတအိၣ်ဘၣ်လၢတၢ်ဖံးတၢ်ညၣ်အပူၤဘၣ်. မ့ၢ်သုအိၣ်လၢသးန့ၣ်အပူၤလီၤ. ဒီးပှၤလၢအတအိၣ်ဘၣ်ဒီးခရံာ်အသးဘၣ်တဂၤဂၤန့ၣ်, တမ့ၢ်ဘၣ်ခရံာ်အတၢ်ဘၣ်. အဃိန့ၣ်ဒီး တၢ်ကတိၤလၢခံန့ၣ် ယအဲၣ်ဒိးစံးဝဲဒၣ်လၢ ပတၢ်အိၣ်မူ မုၢ်နံၤမုၢ်သီဆူညါလၢပကလဲၤခီဖျိအံၤ, ကမ့ၢ်မဆါ မုၢ်နံၤမုၢ်သီအၢအသီထၢလဲၣ်ထၢလဲၣ်ဘၣ်ဆၣ်, ပကပှ့ၤက့ၤဆၢကတီၢ်, ပကမၤလၢာ်ဆၢလၢာ်ကတီၢ်လၢယွၤအဂီၢ်, ပကအိၣ်မူကဲဘျုးလၢယွၤအဂီၢ်, အိၣ်မူဒ်တၢ်ဘၣ်ယွၤအသးအိၣ်ကတဲာ်ကတီၤသးထီဘိ, ခီဖျိတၢ်ရ့ဒီးယွၤ, တၢ်ဟ့ၣ်ဆၢဟ့ၣ်ကတီၢ်လၢယွၤ, တၢ်န့ၢ်သန့ၤပသးလၢယွၤ, အဃိန့ၣ်ဒီး ပကဒိးန့ၢ်ဘၣ်က့ၤ တၢ်သူၣ်မံသးမုာ် တၢ်သူၣ်ခုသးခု, ဒီးပကမၤနၢၤလၢာ်ခီဖျိကွံာ်က့ၤမ့ၢ် တၢ်ကွၢ်ဆၢၣ်မဲာ်အကလုာ်ကလုာ်သ့ဝဲဒၣ်လီၤန့ၣ်, မ့ၢ်တၢ်ဟ့ၣ်ဘါလိာ်သကိးပသးလၢ လံာ်စီဆှံ တၢ်မ့ၢ်တၢ်တီခံတီလၢအမ့ၢ် ပှ့ၤက့ၤအဆၢကတီၢ်တက့ၢ်, ဒီးဆိၣ်သီတက့ၢ်. ပှ့ၤက့ၤအဆၢကတီၢ်တက့ၢ်, ဒီးဆိၣ်သီတက့ၢ်. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါဒီး ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.